ဒိၣ်မးန့ၣ်လီၤ. အဆိသးအိၣ်ဆၢဂ့ၤဆၢဝါလိာ်သကိးပသးလၢဟါလၢအဂ့ၤကိးဒံနီၢ်ဂၤဒဲးန့ၣ်လီၤ. တၢ်ဘျုးဒိၣ်မး သးအိၣ်ဆၢဂ့ၤဆၢဝါစ့ၢ်ကီး မိၢ်ပၢ်ခိၣ်နၢ်သရၣ်သမါ ဒီပုၢ်ဒီဝဲၢ်လၢအိၣ်လၢဆဲးကျိးန့ၢ်တီသ့ၣ်တဖၣ်စ့ၢ်ကီး, အဲၣ်ဒိးဆၢဂ့ၤဆၢဝါအဝဲသ့ၣ်တဖၣ် တနီၤနီၤကအိၣ်လၢ ဂီၤဟါဘၣ်နီၤ နံၤနၤဘၣ်နီၤ. အဃိသတး သးအိၣ်ဆၢဂ့ၤဆၢဝါဘၣ်စ့ၢ်ကီးအဝဲသ့ၣ်တဖၣ်လၢဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤ, ဒီးဟါလၢအဂ့ၤစ့ၢ်ကီးန့ၣ်လီၤ. တဟါညါအံၤစံးဘျုးဘၣ်ကစၢ်ယွၤအဘျုးဖးဒိၣ်မး လၢဒိးန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ် သးခုဒီးစံးဘျုးဘၣ်ကစၢ်ယွၤအဘျုးဖးဒိၣ်မး, စံးဘျုးဘၣ်စ့ၢ်ကီး ပဒီပုၢ်ဝဲၢ်မုၣ်ဖိခံဂၤ, ယမ့ၢ်စ့ၢ်ကီးအဝဲသ့ၣ်တဖၣ်ဟံၣ်ဖိဃီဖိဒူၣ်ဖိထၢဖိ, ဒီးတဟါညါအံၤစ့ၢ်ကီးမၤသကိးဘၣ်တၢ်ဒီးအဝဲသ့ၣ်တဖၣ်ဟံၣ်ဖိဃီဖိဒူၣ်ဖိထၢဖိဒီး သးခုစံးဘျုးဘၣ်စ့ၢ်ကီးအဝဲသ့ၣ်တဖၣ် လၢဟ့ၣ်ယၤတၢ်ခွဲးတၢ်ယာ်စ့ၢ်ကီးန့ၣ်လီၤ. ဒီးဒ်န့ၣ်အသိး ယအဲၣ်ဒိးစံးဘျုးဘၣ်စ့ၢ်ကီး ပမိၢ်ခရံာ်တၢ်အိၣ်ဖှိၣ်အီၤနီၤ, ဖဲယအိၣ်လၢတၢ်မၤလိမၤဒိးအဆၢကတီၢ်မ့ၢ်ဂ့ၤ, ဒီးဖဲယအိၣ်လၢတၢ်ဆူးတၢ်ဆါအဆၢကတီၢ်ဒၣ်လဲာ်ဘၣ်နီၤ, ယတၢ်မုၢ်လၢ်သ့ၣ်တဖၣ် ဘူးကလၢာ်ဝဲအဆၢကတီၢ်န့ၣ်နီၤ, သုသ့ၣ်နီၣ်ယၤလၢတၢ်ထုကဖၣ်အဃိသတးဒီး ယစံးဘျုးဘၣ်ကစၢ်ယွၤ, ခီဖျိလၢသုသ့ၣ်နီၣ်ယၤလၢတၢ်ထုကဖၣ်အဃိသတးဒီး ဆၢကတီၢ်ဒီးနၣ်ရံၣ်ခဲအံၤ ယဟဲဆၢထၢၣ်ဘၣ်လၢ ပခိၣ်ပနၢ် မိၢ်ပၢ်သရၣ်သမါ ဒီပုၢ်ဒီဝဲၢ်သ့ၣ်တဖၣ်အမဲာ်ညါ, ခီဖျိလၢသုတၢ်ဆီၣ်ထွဲယၤလၢတၢ်ထုကဖၣ်အဃိသတးဒီး စံးဘျုးဘၣ်သုကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. ဒီးတဟါညါအံၤစ့ၢ်ကီး တၢ်လၢပအဲၣ်ဒိးဒုးသ့ၣ်နီၣ်လိာ်သကိးပသးဘၣ်နီၤ, တၢ်လၢပအဲၣ်ဒိးဒုးသ့ၣ်နီၣ်လိာ်သကိးပသး ဖဲမုၢ်ကပပုၢ်ဆံးဖိအဝဲဖးဖျါထီၣ်ဝဲဒၣ်လံာ် 1 ပ့းတရူးအဆၢဒိၣ် 2 အဆၢဖိ 24 န့ၣ်တဲဒၣ်, အဝဲဒၣ်အကစၢ်ဒၣ်ဝဲဒိးပတၢ်ဒဲးဘးလၢ သ့ၣ်အလိၤလၢအနီၢ်ခိဒၣ်ဝဲအပူၤ, ဒ်သိးပကသံကွံာ်လၢတၢ်ဒဲးဘး, ဒီးပကမူထီၣ်လၢတၢ်တီတၢ်လိၤအပူၤလီၤ. ဒီးသုဘျါက့ၤလၢအဝဲဒၣ်ဘၣ်တီၢ်အပူၤလီၤအဃိလီၤ. ဘၣ်ဃးဒီးလံာ်စီဆှံတတီၤညါအံၤန့ၣ် ယပာ်လီၤဝဲဒၣ် တၢ်ဂ့ၢ်လၢအမ့ၢ်ဝဲဒၣ် ယ့ၣ်ၡူးအတၢ်ဒိးတၢ် ဒီးအတၢ်သံလၢပဂီၢ်, ယ့ၣ်ၡူးအတၢ်ဒိးတၢ် ဒီးအတၢ်သံလၢပဂီၢ်. ပမ့ၢ်ကွၢ်က့ၤဖဲလံာ်မးသဲအဆၢဒိၣ် 16 အဆၢဖိ 21 ဒီးတုၤလၢ 28 မ့ၢ်ဂ့ၤ, လံာ်မၢ်ကူးအဆၢဒိၣ် 8 အဆၢဖိ 31 မ့ၢ်ဂ့ၤ, ဒီးလံာ်မၢ်ကူးအဆၢဒိၣ် 9 အဆၢဖိ 1, ဒီးလံာ်လူၤကၣ်အဆၢဒိၣ် 9 အဆၢဖိ 27 ဒီး 22 ဒီးတုၤလၢ 27 ဖဲန့ၣ် ပကထံၣ်ဘၣ်ဝဲဒၣ် ကစၢ်ယ့ၣ်ၡူးအနီၢ်ကစၢ်ဒၣ်ဝဲ အဝဲအတၢ်တဲဆိပာ်ဝဲဒၣ် အပျဲၢ်အဘီၣ်သ့ၣ်တဖၣ်လၢအဝဲကဘၣ်လဲၤဆူယရူၤၡလ့ၣ်ဒီး ကဘၣ်ဝဲဒၣ်တၢ်နးတၢ်ဖှီၣ်အါမံၤ, ကဘၣ်တၢ်မၤသံအီၤ, ဒီးကဂဲၤဆၢထၢၣ်က့ၤလၢသၢနံၤတနံၤန့ၣ်လီၤ. ဖဲန့ၣ်စီၤပ့းတရူးန့ၣ် အဝဲတဲဒၣ်က့ၤဝဲဒၣ်ကစၢ်ဘၣ်နီၤ, ကစၢ်ဧၢ, မ်တၢ်သးကညီၤနၤတက့ၢ်နီၤ, တၢ်အံၤတဘၣ်ဘၣ်နၤလ့ၤတက့ၢ်ဘၣ်နီၤ. ဖဲန့ၣ်ကစၢ်ယ့ၣ်ၡူးန့ၣ်စံးဘၣ်အီၤ, ဒုၣ်ဒါဧၢ, ဖဲန့ၣ်နီၤ, တၢ်စံးဆၢဖဲန့ၣ်နီၤ, ဟးထီၣ်ကွံာ်ဆူယလီၢ်ခံတက့ၢ်. နမ့ၢ်ယလီၤဃံၤအလီၢ်လီၤ. အဂ့ၢ်ဒ်အံၤ, နသးတအိၣ်ဘၣ်ယွၤအတၢ်ဘၣ်, မ့ၢ်နသးအိၣ်ပှၤကညီအတၢ်လီၤ. အဝဲန့ၣ်ပကထံၣ်ဘၣ်ဝဲဒၣ် ကစၢ်ယ့ၣ်ၡူးစံးဘၣ်ဝဲဒၣ်အပျဲၢ်အဘီၣ်နီၤ, ပှၤမ့ၢ်မိၢ်ပိာ်အသးလၢယခံတဂၤဂၤန့ၣ် ကဘၣ်ညိကွံာ်အသး ပှၤလၢတၢ်မိၢ်, ပှၤလၢအုၣ်က့ၤခီၣ်က့ၤလီၤအသးန့ၣ် ကဟါမၢ်ကွံာ်ဝဲဒၣ်လၢ ပှၤလၢအဒုးဟါမၢ်အသးလၢကစၢ်ခရံာ်အဃိတဂၤဂၤန့ၣ် ကထံၣ်န့ၢ်က့ၤတၢ်, ကထံၣ်န့ၢ်က့ၤအီၤလီၤ. အဝဲန့ၣ်ပကထံၣ်ဘၣ်ဝဲဒၣ် ကစၢ်ခရံာ်အတၢ်, အဝဲနီၢ်ကစၢ်ဒၣ်ဝဲ စံးဝဲဒၣ် ပှၤမ့ၢ်ပိာ်ယခံန့ၣ် တဂၤဂၤန့ၣ် ကဘၣ်ညိကွံာ်အသး, အဝဲအနီၢ်ကစၢ်ဒၣ်ဝဲညိကွံာ်အသး, အဃိဒီး တၢ်ဂ့ၢ်တၢတဘီလၢပအဲၣ်ဒိးဒုးသ့ၣ်နီၣ်လိာ်သကိးပသးန့ၣ် ညိကွံာ်တၢ်ဘၣ်အသး, ညိကွံာ်တၢ်ဘၣ်အသး. ပမ့ၢ်ကွၢ်က့ၤ ပှၤကညီတဂၤဂၤအတၢ်အိၣ်မူအပူၤန့ၣ် ကညိကွံာ်အတၢ်ဘၣ်သးအဂီၢ်, ကပိာ်ထွဲဝဲဒၣ်ပှၤဂၤအတၢ်ဘၣ်သးအဂီၢ်, ကညိကွံာ်ဝဲဒၣ်ပှၤဂၤအတၢ်ဘၣ်သးအဂီၢ်ဒီး ကညိကွံာ်အကစၢ်အတၢ်ဘၣ်သးမ့ၢ်ဂ့ၤ, ကမူပိာ်ထွဲဝဲပှၤဂၤအတၢ်ဘၣ်သးမ့ၢ်ဂ့ၤ, တမ့ၢ်တၢ်လၢအညီဘၣ်. မ့တမ့ၢ်လၢတၢ်အဲၣ်ဘၣ်ဝဲဒၣ်ပှၤအဝဲန့ၣ်အဃိသတးဒီး ကမူထွဲပိာ်ထွဲဝဲဒၣ်ပှၤတဝဲန့ၣ်အတၢ်ဘၣ်သးန့ၣ်တညီဘၣ်. ဖဲယလဲၤဘါယွၤလၢတၢ်အိၣ်ဖှိၣ်တဖုန့ၣ်န့ၣ် သရၣ်မုၣ်တဂၤအုၣ်အသးဒီးဟီၣ်ဝဲဒၣ် အမဲာ်ထံလီၤဝဲဒၣ် ဖဲပှၤကနုာ်လီၤလၢဘူၣ်သ့ၣ်နီၣ်စီဆှံအကတီၢ်န့ၣ် အဝဲအုၣ်အသးလၢတၢ်ကတိၤဘၣ်နီၤ, အဝဲကစၢ်ခရံာ်လၢအဲၣ်ပှၤဒီးတူၢ်သံအသးလၢသ့ၣ်ဖျၢၣ်ထူၣ်စုညါလိၤ ဘၣ်တူၢ်ဝဲဒၣ်တၢ်ဖှီၣ်တၢ်ယာ် သွံၣ်စီဆှံဘၣ်လီၤဝဲဒၣ်, အဝဲအုၣ်အသးဒီး အဝဲအိၣ်ဒီးအဟၢဖၢတဖျၢၣ်ဘၣ်နီၤ, ဒီးအဝဲမဲာ်ထံလီၤဒီးတဲဒၣ် ပဖိပဝၤ ပဟံၣ်ဖိဃီဖိဒူၣ်ဖိထၢဖိ မ့ၢ်တဲလၢ တၢ်အဲၣ် အန့ၣ်အအဲၣ်တၢ်ထဲလဲၣ်ထဲလဲၣ်ဘၣ်ဆၣ်န့ၣ် သနာ်က့ဒီး ထဲသိးဒီးကစၢ်ယ့ၣ်ၡူးခရံာ် ကဘၣ်တၢ်တီၢ်အီၤ ဘၣ်တၢ်ဒိအီၤ အသွံၣ်ဘၣ်ယွၤလီၤ. အဝဲဟီၣ်ဒီးအုၣ်အသး အဃိသတးဒီး ပကထံၣ်ဘၣ်ဝဲဒၣ် ကစၢ်ယ့ၣ်ၡူးခရံာ်နီၢ်ကစၢ်ဒၣ်ဝဲ ညိကွံာ်ဝဲဒၣ်အတၢ်ဘၣ်အသး ညိကွံာ်လီၤမုၢ်လၢမူခိၣ်ထးဒီး အဝဲဟဲဒီးတူၢ်တၢ်နးတၢ်ဖှီၣ်လၢပဝဲသ့ၣ်တဖၣ်အဂီၢ်နီၤ. ပကထံၣ်ဘၣ်ဖဲလံာ်မၢ်ကူးအဆၢဒိၣ် 10 အဆၢဖိ 17 ဒီးတုၤလၢ 22 အပူၤဖဲန့ၣ် ပကထံၣ်ဘၣ်ဝဲဒၣ် ကစၢ်ခရံာ်အတၢ်လဲၤလၢကျဲအခါန့ၣ်နီၤ ပှၤတဂၤဟဲဃ့ၢ်ဆူအအိၣ်ဒီး ချံလီၤအခီၣ်ဒီးသံကွၢ်ဝဲဒၣ်, သရၣ်လၢအဂ့ၤတဂၤဧၢ, ဒ်သိးယကန့ၢ်ဘၣ်တၢ်မူအထူအယိာ်ဒီး ယကဘၣ်မၤတၢ်မနုၤလဲၣ်နီၤ. ဒီးတၢ်လၢပှၤတဂၤအံၤလိၣ်ဘၣ်ဝဲန့ၣ်မ့ၢ်ဝဲဒၣ် တၢ်မူအထူအယိာ်လီၤန့ၣ်, ကန့ၢ်ဘၣ်တၢ်မူအထူအယိာ်အဂီၢ်န့ၣ်ဒီး အဝဲကဘၣ်မၤဝဲတၢ်မနုၤလဲၣ်, မ့ၢ်ဘၣ်မၤဝဲတၢ်မနုၤမနုၤန့ၣ် ကမၤဝဲဒၣ်လီၤ. ဖဲန့ၣ်နီၤ ကစၢ်ယွၤ ကစၢ်ခရံာ်နီၤ ယၢၤထီၣ်န့ၢ်အီၤ တၢ်မၤလိာ်သ့ၣ်တဖၣ်, ဒီးအဝဲဒၣ်စံးဝဲဒၣ် တၢ်န့ၣ်တဖၣ်ခဲလၢာ်န့ၣ် ယတိၢ်န့ၢ်လၢယဖိသၣ်ခွါထီၣ်လံၤလံၤန့ၣ်လီၤ. ဒီးကစၢ်ယ့ၣ်ၡူး ကွၢ်ဝဲပှၤတဂၤအံၤဒီးအဲၣ်ဘၣ်ဝဲဒီးစံးဝဲဒၣ်, နတလၢတပှဲၤဒံးဘၣ်, အိၣ်တမံၤလီၤ. ဖဲဒၣ် တၢ်လၢအအိၣ်ဒီးနၤန့ၣ် လဲၤဆါကွံာ်, ဒီးဟ့ၣ်တၢ်လၢပှၤဖှီၣ်ဖိယာ်ဖိသ့ၣ်တဖၣ်အအိၣ်တက့ၢ်. ဒီးနကအိၣ်ဒီးတၢ်လုၢ်ဒိၣ်ပှ့ၤဒိၣ်လၢမူခိၣ်လီၤ. ဒီးပိာ်ယခံတက့ၢ်. ဖဲလံာ်မၢ်ကူးအဆၢဒိၣ် 10 အဆၢဖိ 21 အပူၤန့ၣ်, ဖဲပှၤတဂၤန့ၣ်နၢ်ဟူဝဲဒၣ်လၢ ကစၢ်ခရံာ်စံးဘၣ်အီၤလၢတၢ်ကတိၤတထံၣ်အံၤတဘျီဃီန့ၣ်, မ့ၢ်လၢအဝဲန့ၣ်မ့ၢ်တ့ၢ်ပှၤလၢအအိၣ်ဒီးတၢ်စုလီၢ်ခီၣ်ခိၣ်အါမးအဃိသတးဒီး ပကထံၣ်ဘၣ်လၢအဝဲအမဲာ်လီၤအုၣ်သပှီၢ်, အဝဲအသးအုၣ်, ဒီးက့ၤကဒါက့ၤဝဲဒၣ်လီၤ. တဘျီတဘျီတၢ်မၤအသးဒီးပှၤဘၣ်နီၤ. ကစၢ်ခရံာ်နီၢ်ကစၢ်ဒၣ်ဝဲညိကွံာ်လီၤမုၢ်လၢထးဒီးဟဲဒီး တူၢ်တၢ်နးတၢ်ဖှီၣ် ညိကွံာ်ဝဲဒၣ်တၢ်ဘၣ်အသးနီၤ. အဃိသတးဒီး ပဝဲတဘျီတခီၣ်ဒၣ်လဲာ် အဝဲ ဖဲပနၢ်ဟူလၢ ပှၤကဟ့ၣ်ပှၤတၢ်လီၤ, ပကန့ၢ်ဘၣ်တၢ်လီၤန့ၣ် ပသးခုဒိၣ်မးလီၤ. ဒီးလၢပကန့ၢ်ဘၣ်တၢ်လီၤန့ၣ် ဖဲပကဘၣ်ဟ့ၣ်ဆၢက့ၤတၢ်အဘူးအလဲအလီၢ်န့ၣ် ပတအဲၣ်ဒိးဟ့ၣ်ဆၢက့ၤတၢ်ဘၣ်နီၤ. လီၤဆီဆီပဝဲပှၤခရံာ်ဖိလံာ်ပျဲၢ်ဘီၣ်သ့ၣ်တဖၣ်နီၤ, ပမ့ၢ်အိၣ်ဒီးတၢ်မိၣ်န့ၢ်သးလီတမံၤလၢ်လၢ်န့ၣ် ပတီၤလီၤလၢကစၢ်ယွၤအဂီၤထံးဒီးပဃ့တၢ်လီၤ. ဘၣ်ဆၣ်တုၤမ့ၢ်ပကဘၣ်ဟ့ၣ်ဆၢတၢ်မ့ၢ်ဂ့ၤ, ဒီးပကဘၣ်ခိးတၢ်ဆၢကတီၢ်လံန့ၣ် ပတအဲၣ်ဒိးမၤလၢာ်တၢ်ဆၢကတီၢ်န့ၣ်ဘၣ်. ကစၢ်ခရံာ်နီၢ်ကစၢ်ဒၣ်ဝဲနီၤ ဟ့ၣ်တ့ၢ်လံပှၤဒိဂ့ၤတဲာ်ဘၣ်, ညိကွံာ်တ့ၢ်လံအသး, ဒီး တူၢ်တၢ်လၢပဂီၢ်, လၢပကပူၤဖျဲးဝဲဒၣ်လၢတၢ်သံ, ပကပူၤဖျဲးဝဲဒၣ်လၢတၢ်ဒဲးဘးအဃိဒီး နၤယၤ ပဝဲကိးဒံနီၢ်ဂၤဒဲး တၢ်ဂ့ၢ်တဲတဘီလၢပဒုးသ့ၣ်နီၣ်လိာ်သကိးပသးန့ၣ်နီၤ အလီၤဝဲဒၣ်လၢ ပကဘၣ်မ့ၢ်ပှၤသ့ၣ်တဖၣ်လၢညိကွံာ်ပသး ဒ်ခရံာ်ညိကွံာ်ဝဲဒၣ် အသးအသိးစ့ၢ်ကီးန့ၣ်လီၤ. ဒီးခံဘီတဘီန့ၣ်နီၤ အိၣ်ကတဲာ်ကတီၤပသးနီၤ, အိၣ်ကတဲာ်ကတီၤပသး, လံာ်မးသဲအဆၢဒိၣ် 26 အဆၢဖိ 30 ဒီးတုၤလၢ 36 မ့ၢ်ဂ့ၤ, လံာ်မၢ်ကူးအဆၢဒိၣ် 14 အဆၢဖိ 32 ဒီးတုၤလၢ 42 မ့ၢ်ဂ့ၤ, လံာ်လူၤကၣ်အဆၢဒိၣ် 22 အဆၢဖိ 39 ဒီးတုၤလၢ 46 ဖဲန့ၣ်နီၤ တဲဝဲဒၣ်, ကစၢ်ယ့ၣ်ၡူးဒီးအပျဲၢ်အဘီၣ်သ့ၣ်တဖၣ် လဲၤဝဲဒၣ်ဆူကသ့းစ့မနၤတၢ်သးလီၢ်ဒီး ဘါထုကဖၣ်တၢ်လီၤနီၤ. ပမ့ၢ်ကွၢ်က့ၤကသ့းစ့မနၤတၢ်လီၢ်အံၤန့ၣ် တၢ်ဒူၣ်ဝးတရံးဃာ်အီၤ, ကစၢ်ယ့ၣ်ၡူးဟဲက့ၤဝဲဒၣ်ဆူကသ့းစ့မနၤဒီးအပျဲၢ်အဘီၣ် 12 ဂၤ, ကစၢ်ယ့ၣ်ၡူး အပျဲၢ်အဘီၣ်ညီနုၢ် အဝဲသ့ၣ်တဖၣ်လဲၤဆူကသ့းစ့မနၤတၢ်သးအလီၢ်ဝဲအံၤ, ဒီးအဝဲဒၣ် တဲဒၣ်အပျဲၢ်အဘီၣ်သ့ၣ်တဖၣ်လၢ ယလိၣ်ဘၣ်တၢ်ထုကဖၣ်လီၤ. ကစၢ်ယ့ၣ်ၡူးကိးန့ၢ်ဝဲဒၣ်အပျဲၢ်အဘီၣ်သၢဂၤလၢမ့ၢ်ဝဲဒၣ် စီၤပ့းတရူး, စီၤယၤကိာ်, ဒီးစီၤယိၤဟၣ် ဆူကသ့းစ့မနၤတၢ်သးလီၢ်န့ၣ်လီၤ. အဝဲဒၣ်စံးဘၣ်အီၤ တၢ်သးအုးအိၣ်ဝးတရံးယၤ, တုၤယကသံတ့ၢ်လီၤ. အဝဲဒၣ်လဲၤလၢညါတစဲးဒီး ဘါထုကဖၣ်တၢ်ထဲတဂၤဧိၤလီၤ. အဝဲလဲၤဝဲဒၣ်ဘါထုကဖၣ်သၢဘျီဒီး ဟဲက့ၤကွၢ်က့ၤအပျဲၢ်သၢဂၤဒီးထံၣ်ဝဲဒၣ်လၢ အမံသပ့ၤဝဲဒၣ်သၢဘျီလဲၣ် ကိးဘျီဒဲးလီၤဘၣ်နီၤ. ဒီးအဝဲဒၣ်ဘါထုကဖၣ်တၢ်ဒ်သိး ကမၤနၢၤကွံာ်ဝဲဒၣ်တၢ်လ့ပစီလၢကဟဲဘၣ်အီၤ, ဒီးအဝဲဒၣ်ဟ့ၣ်လီၤအးလီၤအသးဆူ အပၢ်ကစၢ်ယွၤအစုပူၤလၢာ်လၢာ်ဆ့ဆ့န့ၣ်လီၤ. အဝဲဒၣ်ဟဲက့ၤသၢဘျီတဘျီဒီးစံးဘၣ်အပျဲၢ်အဘီၣ်, သုမံသပ့ၤဧါနီၤ, သုမံလၢမံဒီး သုမံလၢမံလံဧါဘၣ်နီၤ, ဟဲဒီးကွၢ်ယၤနီၤ, ယကဘၣ်ကွၢ်ဆၢၣ်မဲာ်ဒီးယဒုၣ်ယဒါလီၤနီၤ. ပှၤတဖၣ်လၢ အကဘၣ်တၢ်မၢလီၤအီၤလၢကဟဲဖီၣ် ကစၢ်ယ့ၣ်ၡူး လၢ အဝဲသ့ၣ်တဖၣ်ဟဲစိာ်ဒီးမ့ၣ်အူအတၢ်ကပီၤန့ၣ် ဘၣ်တၢ်ထံၣ်အီၤလၢသ့ၣ်တဖၣ်အချၢလံနီၤ. အဝဲဒၣ်လဲၤသဒၣ်ဝဲဒၣ်, အဝဲသ့ၣ်ဒီးအိၣ်ဒီးတၢ်သးဒူ တၢ်သူၣ်ဂၢၢ်သးကျၢၤ ပ ပကထံၣ်ဘၣ်ဝဲဖဲအံၤန့ၣ် ကစၢ်ယ့ၣ်ၡူးနီၢ်ကစၢ်ဒၣ်ဝဲလၢကတူၢ်တၢ်ဝဲန့ၣ် အိၣ်ဒီးတၢ်ကတဲာ်ကတီၤသးလၢလၢပှဲၤပှဲၤ လၢတၢ်ပာ်စီဆှံထီၣ်သးမ့ၢ်ဂ့ၤ, တၢ်ထုကဖၣ်မ့ၢ်ဂ့ၤနီၤ, တၢ်ဟ့ၣ်လီၤအးလီၤအသးလၢကစၢ်ယွၤအစုပူၤလၢလၢပှဲၤပှဲၤန့ၣ်လီၤ. အဃိသတးဒီး နၤယၤပှၤကိးဒံနီၢ်ဂၤဒဲး တဟါညါအံၤ တၢ်ဂ့ၢ်ခံဘီတဘီလၢဒုးသ့ၣ်နီၣ်ပှၤလၢ ပကအိၣ်ကတဲာ်ကတီၤပသး ပကအိၣ်ကတဲာ်ကတီၤပသးနီၤ, နၤယၤပှၤကိးဒံနီၢ်ဂၤဒဲး ပအိၣ်ကတဲာ်ကတီၤလံပသးလံဧါနီၤန့ၣ် တဟါညါအံၤ တၢ်ဂ့ၢ်ခံဘီတဘီဒုးသ့ၣ်နီၣ်ထီၣ်စ့ၢ်ကီးပှၤန့ၣ်လီၤ. သတးဒီးတၢ်ကတိၤလၢခံကတၢၢ်န့ၣ်နီၤ ပအဲၣ်ဒိးတဲဒၣ်လီၤ. လၢပဝဲပှၤဟီၣ်ခိၣ်ဖိကိးဒံနီၢ်ဂၤဒဲးအဂီၢ်န့ၣ် ပကန့ၢ်ဘၣ်တၢ်မူအထူအယိာ်န့ၣ် ကစၢ်ခရံာ်ဟဲလီၤဒီးအုၣ်က့ၤခီၣ်က့ၤပှၤ ခီဖျိလၢတူၢ်သံအသးလၢပဂီၢ်, ညိကွံာ်အသး, ဒီးပာ်တ့ၢ်လီၤမုၢ်လၢထးဒီး ဒိးတၢ်နးတၢ်ဖှီၣ်ဒီးအိၣ်ကတဲာ်ကတီၤအသး လၢကသံလၢပဂီၢ် လၢ ပတၢ်ဒဲးဘးကပျၢ်အဂီၢ်, ဒ်ခရံာ်ညိကွံာ်အသးအသိးန့ၣ် ဒိးတၢ်နးတၢ်ဖှီၣ် အသိးအလီၢ်အဃိသတးဒီးအလီၢ်ဝဲဒၣ်လၢပှၤကိးဒံနီၢ်ဂၤဒဲးစ့ၢ်ကီး, ဒ်ခရံာ်တ့ၢ်လံဒိဂ့ၤတဲာ်ဘၣ်အသိး ပကညိကွံာ်ပသး, ဒီးအိၣ်မူဒ်တၢ်ဘၣ်ယွၤအသး, ဒီးအိၣ်ကတဲာ်ကတီၤပသး လၢပတၢ်အိၣ်မူလၢ ထီဘိလၢယွၤအဂီၢ်န့ၣ် မ့ၢ်ဝဲဒၣ်တဟါမုၢ်ညါအံၤ ပတၢ်ဒုးသ့ၣ်နီၣ်သကိးပသးလၢကစၢ်ယွၤအကလုၢ်ကထါစ့ၢ်ကီးန့ၣ်လီၤ. တဘျီန့ၣ် သရၣ်တဂၤသံကွၢ်ယၤဝဲနီၤ, ပှၤမ့ၢ်သံကွၢ်နၤ, ဘၣ်မနုၤအဃိသတးကစၢ်ခရံာ် ဟဲတူၢ်သံအသးလၢပဂီၢ်လဲၣ်, ဟဲတူၢ်သံအသးလဲၣ်န့ၣ် နကစံးဆၢဒ်လဲၣ်နီၤ. ဖဲန့ၣ်ပတဲသကိးဒီး ပတၢ်စံးဆၢတနီၤန့ၣ် တဒ်သိးလိာ်သးဘၣ်, တနီၤနီၤဒ်သိးလိာ်သးဘၣ်နီၤ. အဃိသတးဒီး နၤယၤပှၤကိးဒံနီၢ်ဂၤဒဲး ပကဆိကမိၣ်သကိးတဟါညါအံၤ ကစၢ်ခရံာ်ဘၣ်မနုၤအဃိသတးလၢဟဲတူၢ်သံအသးလၢပဂီၢ်လဲၣ်န့ၣ်နီၤ, ပကဆိကမိၣ်သကိး, ဒီး ဒ်ခရံာ်ဟ့ၣ်တ့ၢ်လံဒိဂ့ၤတဲာ်ဘၣ်အသိးန့ၣ် ပကကွၢ်လိသကိးကစၢ်ခရံာ်, ဒီးယီၢ်သကိးခရံာ်အခီၣ်လီၢ်န့ၣ်နီၤ, မ့ၢ်ဝဲဒၣ် ပတၢ်ဒုးသ့ၣ်နီၣ်လိာ်သကိးပသးလၢဟါဒီးဆၢကတီၢ်ဒီးနၣ်ရံၣ်ခဲစ့ၢ်ကီးန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤက့ၤပှၤကိးဒံနီၢ်ဂၤဒဲးတက့ၢ်. ဒီးဒ်န့ၣ်အသိးယအဲၣ်ဒိးဘိးဘၣ်သ့ၣ်ညါတၢ်တစဲးစ့ၢ်ကီးန့ၣ်လီၤ. ခဲမုၢ်ဆ့ၣ်ကီးယအိၣ်ဒီးတၢ်စံးဘျုးစံးဖှိၣ်တၢ်ဘူၣ်တၢ်ဘါအဃိသတးဒီး ကွဲမုာ်ဘၣ်မိၢ်ပၢ်ခိၣ်နၢ်သရၣ်သမါကိးဒံနီၢ်ဂၤဒဲး လၢကဟဲဘါသကိးယွၤ ဒီးယၤလၢတၢ်စံးဘျုးစံးဖှိၣ်တၢ်ဘါ လၢဂီၤနွံနၣ်ရံၣ်, ဒီးတၢ်လီၢ်န့ၣ် မ့ၢ်ဝဲဒၣ် မြေဖြူအင်းပေါ့နော်, 19 ရပ်ကွက် မြို့ပတ်လမ်း န့ၣ်လီၤ. ကွဲမုာ်ဘၣ်မိၢ်ပၢ်ခိၣ်နၢ်သရၣ်သမါဒီပုၢ်ဒီဝဲၢ်ကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. တၢ်ဘျုး